ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤ အဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ပအိၣ်ဝဲဒၣ်ဒီး ဖုသးပှၢ်တဂၤ ဖါတံၢ်သးပှၢ်တဂၤ, ပကတဲဒီးလၢဝဲၢ်တဂၤ ပၢ်တဂၤ, ဒီးယဆိကမိၣ်သးလၢပှၤကသ့ၣ်ညါအီၤဖးရၤလံ, ယဲဒၣ်ယနၢ်ဟူဘၣ်မံၤဖးယံာ်လံ ယတထံၣ်ဘၣ်ကစၢ်နီတဘျီဘၣ်. နာ်က့ဒီးတနံၤညါအံၤဟီန့ၣ်ဒီး ယနၢ်ဟူလၢတၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢအဝဲက့ၤလီၤအိၣ်တစဲးတမှဲၤအဃိန့ၣ်ဒီး ယကနုာ်လီၤသံကွၢ်အီၤ ဒီးအဝဲယဆဲးကျၢအီၤ ဒီးမ့ၢ်တဲလၢတပာ်ဒိၣ်ပာ်ထီဂီၢ်သးဘၣ်နၤဧၢ ယဆဲးအီၤန့ၣ်ဒီး အဝဲဒၣ် မကၠီမကၠီန့ၣ်ဒီး အဝဲဖီၣ် ဒီးအဝဲဟ့ၣ်တၢ်ဆၢကတီၢ်ဒီးယၤ. အဃိန့ၣ်ဒီး တၢ်လၢယအဲၣ်ဒိးသံကွၢ်အီၤန့ၣ်ဒီး တၢ်ကတိၤ တၢ်သံကွၢ်ကွဲးတၢ်ခံဖျၢၣ်သၢဖျၢၣ်ဖိန့ၣ်လီၤ. လၢပထံဖိကီၢ်ဖိကမျၢၢ်အဲၣ်ဒိးနၢ်ဟူဝဲဒၣ်. အဃိဒီးတချုးဒံးလၢပလဲၤလၢတၢ်နုာ်လီၤသံကွၢ် အဝဲဒၣ်ပကတဲတ့ၢ်မး အမံၤအသၣ်လီၤတံၢ်လီၤဆဲးဒီး ပကကိးလၢဖုဖုသုးက့ဃု ယဆိကမိၣ်ပှၤကသ့ၣ်ညါအီၤလၢာ်ကၠီလီၤ. အဃိဒီးပကနုာ်လီၤသံကွၢ်ဖုဖုသုးက့ဃု ဘၣ်ဃးလၢတၢ်အိၣ်သး အဝဲက့ၤလီၤကိးမုၢ်နံၤဒဲးလီၤ. အဃိဒီးတချုးလၢပလဲၤတၢ်သံကွၢ် သံဒိးဒံးဖုဖုသုးက့ဃုဘၣ်န့ၣ် ပသးအိၣ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲဒုးပအိၣ်ဒီးဖုဖုသုးက့ဃု လၢ line ပူၤလံ အဃိဒီး အဆိကတၢၢ်ပအဲၣ်ဒိးတဲလၢပတူၢ်လိာ်မုာ်နၤ လၢတၢ်ကစီၣ်သန့ဝဲန့ၣ်လီၤ. ပသးခုဒိၣ်မးလီၤနီၤဖု. ကဲဝဲဒၣ်တၢ်သံကွၢ်ဟီန့ၣ်န့ၣ် အဝဲဒၣ် ကဲဝဲဒၣ်ဂ့ၢ်ဂီၢ်အူလီၤ. တမ့ၢ်လၢပထံၣ်လိာ်သးပရဲၣ်ကျဲၤပတဲသကိးနီတမံၤဘၣ်အဃိန့ၣ်ဒီး ဘၣ်သ့ၣ်သ့ၣ်ပအဲၣ်ဒိးဃ့ဝံသးစူၤအကမျၢၢ် ပတၢ်ကတိၤမ့ၢ်ဂ့ၤ မ့ၢ်တလဲၤသးဘၣ်ဘျီဘၣ်ဒါဘၣ်ခဲလၢာ်ခဲဆ့ဒီး ဝံသးစူၤဘၣ်ဆိ. တၢ်လၢပအဲၣ်ဒိးသ့ၣ်ညါဟီန့ၣ် နဲန့ၣ်တဘျီခါန့ၣ်ဒီး ပထံၣ်လၢနတဲလီၤတၢ်ကစီၣ်ဒီးပှၤကွၢ်ဒီဒူၣ်ယဲလၢ Facebook ပူၤန့ၣ် ဝံၤလီၤနတဲဘျီန့ၣ်ဒီး လၢခံဘျီန့ၣ်ဒီး နတဲက့ၤနမၤလၢနကစၢ်ယဲ ပကွၢ်က့ၤဒီးနသးပှၢ်လံ, နကိးလီၤနသးလၢဖုဖုလံ, ဖုဖုသုးက့ဃုဒီးတမ့ၢ်ပှၤဖိသၣ်လၢၤဘၣ်. နတဲက့ၤဒီးတနံၣ်တဘျီန့ၣ် ခံလါသၢလါနက့ၤလီၤ ဒီးနက့ၤမၤတၢ်လၢနနီၢ်ကစၢ်ဒၣ်ဝဲ. ဒီးပနၢ်ဟူလၢနတၢ်က့ၤလီၤန့ၣ် ခီဖျိနတဲတၢ်ကစီၣ်အဃိန့ၣ်န့ၣ် ပှၤသ့ၣ်ညါနၤ ဒီးနတဲတၢ်တဘျီတဘျီန့ၣ်ဒီး ပှၤတနီၤနီၤဖီၣ်တဘၣ်ဘၣ် နၢ်ပၢၢ်တဘၣ်အဃိ လၢနတၢ်က့ၤလီၤ လၢနံၣ်အဝဲအံၤ ပတဲတ့ၢ်မးလၢ 6 လါဘဲ ပနၢ်ဟူလၢနက့ၤလီၤ ဒီးနဟဲက့ၤဒီးအိၣ်ဒံးဒၣ် လၢအစှၤသီဒံးလီၤ. နက့ၤလီၤအိၣ်တနံၣ်တနံၣ် 3 လါ 4 လါ ပနၢ်ဟူလၢနက့ၤလီၤန့ၣ်ဒီး တၢ်မၤပျံၤမၤဖုးနၤ ဒီးတၢ်ကူၣ်အၢကူၣ်သီနၤန့ၣ် အိၣ်ဒၣ်ဝဲန့ၣ်မ့ၢ်တပှၢ်တၢၢ်တမ့ၢ်အီၤန့ၣ်ဒီး ပကဟ့ၣ်လီၤတၢ်ဆၢကတီၢ်လၢနစုပူၤမး အဝဲဒ်သိးလၢနကဒုးနၢ်ဟူဂ့ၤကမျၢၢ် ပှၤတနီၤနီၤတဲဖုဖုသုးက့ဃုက့ၤလီၤလီၤမၢ်မ့ၢ် အတၢ်မၤဝံၤလံဟါမ့ၢ် ကန့ၣ်အိၣ်ဘၣ်အိၣ်ဝဲဒၣ်အဃိန့ၣ်ဒီး မ့ၢ်တၢ်ဝဲန့ၣ်မ့ၢ်တပှၢ်တၢၢ်တမ့ၢ်ဘၣ်န့ၣ် နတဲပၠးန့ၢ်ပှၤတစဲးကသ့ဧါ ဖဲလၢနတဲသ့ မ့ၢ်တၢ်ဘျုး တဲသ့လီၤ. တၢ်ခု စံးဘျုးဘၣ် ဒီပုၢ်ဒီဝဲၢ်ကိးဂၤလီၤ. ဆၢကတီၢ်ဒီးနၣ်ရံၣ်ဟဲခါညါလၢအိၣ်ဒီးတၢ်သံကွၢ်သံကွၢ်လိာ်သး လၢပကဘၣ်စံးဆၢတၢ် ပဘၣ်စံးဆၢလီၤနီၤ လၢတၢ်မ့ၢ်တၢ်တီဖီခိၣ်လီၤ. ဖဲ နံၣ်ဝဲတီၢ်ပူၤလၢက့ၤလီၤ 6 လါပူၤ 6 လါပူၤစးထီၣ်က့ၤလီၤ က့ၤလီၤတုၤဒီး အိၣ်ဝဲဒီးပတၢ်ဘူၣ်တၢ်ဘါ လၢပ KTLA တၢ်ဘူၣ်တၢ်ဘါ ပမၤတၢ်ဘူၣ်တၢ်ဘါမတၤဝံၤဝဲ တဲဝဲမူနီၢ်နီၢ်ဘျီဒီး ပလဲၤဝဲလၢပတၢ်ဖံးတၢ်မၤ တဂၤလၢအကျိၤတဂၤလၢအကနၢၣ် ပလဲၤဒီး တၢ်ကူၣ်ထီၣ်ဖးလီၤဒုးအိၣ်လီၤမးလၢပဖီခိၣ်ဒီး အိၣ်တကဲမး တၢ်အိၣ်ဖးဒိၣ်ဖးထီညါ ပမ့ၢ်ဃုလ့လၢ်ဂ့ၤ ပမ့ၢ်ကွၢ်ထံဆိကမိၣ်ဂ့ၤ လၢပ KTLA ဖီခိၣ်န့ၣ် မ့မ့ၢ်လၢ KNU KNLA ပာ်ဒုး အတၢ်ကူၣ်ထီၣ်ဖးလီၤလၢပဖီခိၣ်အိၣ်လီၤတုၤလီၤ. မ့မ့ၢ်ဒ်ဒီးပထံၣ်ဒီးပသ့ၣ်ညါဘၣ် ဒီးပတူၢ်ဘၣ် ဘၣ်မတၤလဲၣ် တၢ်ဖံးတၢ်မၤလၢပလဲၤပက့ၤသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် ကဘၣ်ဘျိးဘၣ်ဒါဒၣ်သ့ၣ်ဝဲဒီး တမ့ၢ်လၢ မၤတံာ်တာ်သ့ၣ်ဝဲမုၢ်ကျိၤဝဲၤကွာ်ဘၣ်နီၤ. ဘၣ်ဆၣ်သနာ်က့န့ၣ် အတၢ်ကူၣ်န့ၣ်လၢပဖီခိၣ်ဒီး တုၤဒၣ်လဲာ်လၢကမၤလီၤမၢ်ဖျါလီၤမး တဲဒီးတဲဒုး အိၣ်တၢ်န့ၣ်လီၤတၢ်ဂ့ၢ်တခါ မ့ၢ်တဲန့ၣ် တပှၢ်ကတၢၢ်လီၤန့ၣ် တၢ်ကူၣ်အၢ ခီဖျိဒၣ်တၢ်ကူၣ်အၢကူၣ်သီလၢနဖီခိၣ်ဒီးအိၣ်တပှၢ်ကတၢၢ်လီၤန့ၣ် မ့ၢ်တဲန့ၣ် အခီဖျိတမ့ၢ်လၢ ခီဖျိဒီးတမ့ၢ်ဝဲဒၣ် KNU အဖိအလံၤခဲလၢာ်ခဲဆ့ တနီၤနီၤခိၣ်နၢ်တနီၤနီၤ ယန့ၣ်မ့ၢ်ယၤ မ့ၢ် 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 တချုး သုတၢ်သံကွၢ်သံကီးအိၣ်ဒီးယၤတဘၣ်န့ၣ် ယတဲတဘျီလံမး ယတဲပျးလီၤတဘျီလံမး မ့ၢ်ဧါ မ့ၢ်လၢယတနုာ်လီၤကွၢ်ဘၣ်ဟီ တၢ်န့ၣ် မ့ၢ်တနံၤန့ၣ် ကဲ အဝဲန့ၣ်ဒီးလီၤတံၢ်လံ ခီဖျိန့ၣ်ဒီး KNU ခိၣ်နၢ်တနီၤနီၤ သုးမုၢ်သံၣ်ဘိတနီၤနီၤဒီး ကွၢ်ဝဲဒၣ် KTLA တမုာ်ဘၣ်န့ၣ် မ့ၢ်လီၤတံၢ်န့ၣ်လီၤ. ကဲ မ့ၢ်လီၤတံၢ်လီၤ. မ့ၢ် မ့ၢ် လၢသုးဖိလၢ တၢ်တဲဘူၣ်တဲအါတအိၣ်ဘၣ် အါတက့ၢ်မ့ၢ်လၢခိၣ်နၢ်လီၤ. မ့ၢ် မ့ၢ် ဒီးပနၢ်ဟူလၢကန့ၣ် ပနၢ်ဟူလၢစှၤနံၤစှၤသီအပူၤ သုးခိၣ်အိၣ်တဂၤဝဲ ခီဖျိဒီး မၤတကဲတၢ်အိၣ်ဆူၣ်အိၣ်ချ့အဖီခိၣ်ဒီး သံဝဲဒၣ် သုးခိၣ်ဝဲန့ၣ်ဒီး အဝဲ မ့ၢ်သုးခိၣ်ဖးဒိၣ်တဂၤညါ ခီဖျိဒီးသုးခိၣ်ဝဲန့ၣ်ဒီး လၢတၢ်ဖီၣ်လိာ်စုမၤသကိးဒီး KTLA န့ၣ်အိၣ်က့ၤဧါ မ့တမ့ၢ်မ့ၢ် အဝဲအိၣ်သုးက့ဃုလီၤသုးခိၣ်တဂၤန့ၣ် မ့ၢ်မ့ၢ်လၢတၢ်ဘၣ်ဂံာ်ဂုာ်မ့ၢ် လၢ KTLA အဘၢၣ်စၢၤန့ၣ် အိၣ်တဘျီဘျီက့ၤဧါ မ့ၢ်မ့ၢ်ဖီၣ်လိာ်စုမၤသကိးတၢ် ပှၤဝဲန့ၣ်ဟီမ့ၢ် နတဲသကိး နတဲတပျၢ်န့ၣ် အဂ့ၢ်ကသ့ဧါတကဲတမှဲ မ့ၢ်ဘၣ်ဃးပှၤတဂၤန့ၣ် ဘၣ်ဃးလၢသုးက့ဃုလီၤ, ဘၣ်ဃးလၢသုးရ့ၣ်ခံကီး, မ်သုးရ့ၣ်ခိၣ်ခံအဝဲန့ၣ်, အမံၤလၢကၠီၤခုလီၤမး, အဝဲသံခဲအံၤန့ၣ် တၢ်ဘၣ်ဂ့ၢ်ဃိန့ၣ် ပှၤသ့ၣ်တဖၣ်န့ၣ် ပခီဖျိလၢတၢ်အိၣ်သးတဂ့ၤဘၣ် မ့ၢ်လၢ မ့ၢ်မ့ၢ် မ့မ့ၢ်လၢပဝဲဒၣ်ပတစံးဆၢအတၢ်နီတမံၤဘၣ် ဖဲပထံၣ်လိာ်သးဆၢကတီၢ်ဒ်ဒီး ပကွၢ်ဖဲသုသးလီၤ ပဝဲဒၣ်ပတဲဘၣ်မ့ၢ် တၢ်မၤလၢသုမၤတမၤ ဝဲဒၣ်ပတမၤသုဘၣ် သုမ့ၢ်မိၣ်သးမၤတမၤနီၤ ဟ့ၣ်လီၤတၢ်ခွဲးတၢ်ယာ်လီၤ. မ့ၢ်မ့ၢ်မ့ၢ် ဟ့ၣ်လီၤတၢ်ခွဲးတၢ်ယာ်ဒီး ကွၢ်လၢသုသးန့ၣ်ဒီး အဝဲပဟးဆှဲးဝဲသ့ၣ်ဝဲလီၤမး. ဘၣ်ဆၣ်သနာ်က့လၢခံလဲၤသံဒံဝဲတကျိပဝၣ်မး လၢပတၢ်လီၢ်တၢ်ကျဲန့ၣ် ပတသ့အီၤတၢ်နီတမံၤဘၣ် ပမ့ၢ်တၢ်ဂ့ၢ်ကီလၢပဝၣ်ဘၣ်. မ့ၢ်မ့ၢ်မ့ၢ် မ့ၢ်တဲအဝဲဒၣ်ပအဲၣ်ဒိးဃ့ကညးဆိ KTLA ကညီဖိသ့ၣ်တဖၣ်နီၤ ပတဲဒၣ်ဒ်တမ့ၢ်လၢပတဲ KTLA အခၢၣ်စးခဲလၢာ် အဝဲဘၣ်ဃးဖုသုးက့ဃုဒၣ်ဝဲ အနီၢ်ကစၢ်တၢ်ဖံးတၢ်မၤလၢက့ၤပာ်ဃုာ်ဂီၢ်ဃုာ်ဒီးတၢ်လၢ လဲၤခီဖျိဘၣ်ဝဲ လၢအနီၢ်ကစၢ်ဒၣ်ဝဲနီၤ အဝဲတမ့ၢ်လၢ ပတဲဝဲပဒုးအ့ၣ်လိာ်ဝဲဒၣ်တၢ်လၢပတၢ်ကရၢကရိတဖုတဖုအဘၢၣ်စၢၤန့ၣ်မ့ၢ် လၢဖုသုးက့ဃုတဂၤ တၢ်ဝဲတၢ်က့ၤမၤသကိးတၢ်ဒီး အဝဲတၢ်လဲၤခီဖျိတၢ်ထံၣ်ဘၣ် အဝဲန့ၣ်အမ့ၢ်တမ့ၢ်အီၤဒီးပကးလၢအနီၢ်ကစၢ်လီၤ အဝဲမ့ၢ်ကးကိၢ်ဒီး ဝဲနာ်က့ဒီး ပတၢ်ကစီၣ်ဒီးကမ့ၢ်ကးကိၢ် အဝဲမ့ၢ်တဲတၢ်တပှၢ်တၢၢ်ဒီး ပတၢ်ကစီၣ်ဒီးမ့ၢ်တၢ်တပှၢ်တၢၢ်လီၤ. ကဲ မ့ၢ်ဒ်န့ၣ်န့ၣ်ဒီး ပကွၢ်က့ၤနၤအီၤဒီးနအိၣ်လၢအမဲရကၤဒီး နတၢ်အိၣ်ဆူၣ်အိၣ်ချ့နၤတအိၣ်ထဲန့ၣ်ညါယံာ်ဘၣ်. ဝံၤလီၤနတၢ်ဖံးတၢ်မၤနာ်က့ဒီး တမ့ၢ်လၢနမၤကဲထဲန့ၣ်ညါလၢၤဘၣ်, ညါပှၤဒီးလံ. နာ်က့အဘၣ်မနုၤလၢနဘၣ်က့ၤတၢ်မနုၤလၢ အဟ့ၣ်ဂံၢ်ဘါနၤလၢ နဘၣ်က့ၤဒီးမၤတၢ်လၢနပှၤကလုာ်အဂီၢ် ကိးမုၢ်နံၤဒဲးတခါန့ၣ် ပဝဲပကဲပှၤသးစၢ်မး ပတဲမးပက့ၤတချုးဘၣ် နာ်က့န့ၣ်ဟီဒီးဘၣ်မနုၤ နသးတခါန့ၣ်န့ၣ် အဝဲနဟ့ၣ်ခီဟ့ၣ်နီၤန့ၢ်ပှၤတစဲးဘၣ် ဘၣ်မနုၤလၢတၢ်အဲၣ်တခါန့ၣ်န့ၣ် နအဲၣ်ဒိးရှဲဟ့ၣ်လီၤနီၤလီၤန့ၣ် ပဖိပလံၤတစဲးကသ့ဧါ. ဖဲလီၤ ဖဲလီၤ တၢ်ဂ့ၢ်သ့ၣ်တဖၣ်န့ၣ်ဒီး ပမ့ၢ်ကွၢ်ထံဆိကမိၣ်က့ၤ ပဝဲဒီးဖဲအိၣ်တုၤလၢအမဲရကၤလံ, ဖဲအိၣ်လၢအမဲရကၤလံဒီး ပမ့ၢ်ကွၢ်လၢပအိၣ်ဖီၣ်န့ၣ် ဖီၣ်တ့ၢ်လံမး, တၢ်ဂ့ၢ်ကီတအိၣ်နီတမံၤ ဘၣ်ဆၣ်ဒီး ကွၢ်က့ၤတၢ်လၢပလီၢ်ခံဒီး ပဖိပလံၤ ပတမုၢ်တကိး ပဒီပုၢ်ဒီဝဲၢ်အိၣ်ဒီဒူၣ်ဒီထၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ် အဃိန့ၣ် တဘၣ်ပသူၣ်ပသးတမုာ်ယံာ်ဘၣ်မး အဃိန့ၣ် ပက့ၤတိစၢၤမၤစၢၤသ့ၣ်ဝဲ ပ့ၢ်ကူၣ်ဖးစၢၤ လၢတနၢ်ဒီး လၢအလီၢ်လၢပမၤသ့ မ့ၢ်မ့ၢ်မ့ၢ် တၢ်မ့ၢ်ကွၢ်ယဲ တၢ်ပလဲၤတၢ်က့ၤတၢ်ကဲလီၤဒီး မ့ၢ်ဧါ ပဆၢကတီၢ်က့ၤခါခဲအံၤ တဂံၢ်ဘါဒီးအိၣ်လီၤ တမ့ၢ်တၢ်ကီတၢ်ခဲအိၣ်တဘၣ်နီတမံၤလၢတၢ်လဲၤတၢ်က့ၤအီၤ မ့ၢ်မ့ၢ် လၢပမၤသ့န့ၣ် တၢ်နဲၣ်လီၤပှၤဖီခိၣ်တခါခါဒီးပမၤ ကဲ အဝဲနီၤ မ့ၢ်ဒၣ်ဖုဖုသုးက့ဃုပထံၣ်ဘၣ် အဝဲက့ၤကိးမုၢ်နံၤဒဲးလီၤ ခီဖျိန့ၣ်ဒီး ခီဖျိန့ၣ်ဒီးပှၤတဂၤ အဝဲတမ့ၢ်ထဲလၢအတဲတၢ်ဘၣ် နီၤ ပှၤတဂၤလၢအတဲတၢ်ဒီးအက့ၤလီၤလၢအနီၢ်ကစၢ်န့ၣ် ပပာ်ပနီၣ်လၢ အဝဲမၤတၢ်ဒ်သိးအတဲဝဲအသိးန့ၣ်လီၤ. ဒ်သိးယဲဒ်ယက့ၤလီၤတတုၤဘၣ်. အဃိဒီးပှၤမ့ၢ်တဲလၢယမီၢ်နါကၠိတၢ်န့ၣ် ယတူၢ်လိာ်သ့လီၤ. နာ်က့ပကွၢ်လၢဖုဖုသုးက့ဃုအီၤဒီး အဝဲက့ၤကိးမုၢ်နံၤဒဲးန့ၣ်လီၤ. ဒီးမ့ၢ်ဘၣ်ကွၢ်ဒီး ဘၣ်က့ၤလၢတၢ်ပျံၤတၢ်ဖုးအဘၢၣ်စၢၤဒ်သိးအကစၢ်တဲမုၢ်ကန့ၣ် တၢ်တဘၣ်လိာ်ဖိးဒ့ဘၣ်. ဒ်သိးဝဲပှၤတဘျီတၢ်တဘၣ်လိာ်ဖိးဒ့ဒီး ပက့ၤန့ၣ်ဒီးလီၤဂာ်တၢ်ဘံၣ်တၢ်ဘၢတအိၣ်ပဂီၢ်ဘၣ်. နာ်က့ဒီးပမ့ၢ်ကွၢ်လၢဖုသုးက့ဃုဒီးအဝဲ တမ့ၢ်ပှၤလၢအပျံၤတၢ်ဘၣ်. ပမ့ၢ်တၢ်သူၣ်ဒူသးဒူ ကဲ ဆူညါတခါအံၤန့ၣ်န့ၣ် လၢနနီၢ်ကစၢ်ဒီး နက့ၤလီၤနမၤသကိးတၢ် ဘၣ်သ့ၣ်သ့ၣ်လၢ KNU တပၤဒီးနက့ၤလီၤတတုၤကြီဘၣ်. နာ်က့ဒီးလၢ KTLA တပၤန့ၣ် နအိၣ်လၢအပူၤလၢလၢပှဲၤပှဲၤ ဒီးနထံၣ်ဘၣ်လၢ ခီဖျိဒီးလၢ KTLA မ့ၢ် KNLA လၢအိၣ်ဘူးအိၣ်တံၢ်တၢ်ဖီၣ်လိာ်သးစုမၤသကိးတၢ်လၢ တၢ်ဃူတၢ်ဖိးန့ၣ်အိၣ်က့ၤဧါ. မ့မ့ၢ်ပှၤတဲလၢထီဒုၣ်ထီဒါလိာ်သး ခီဖျိတၢ်ဂံၢ်ဆူၣ်ဘါဆူၣ်လၢ ဖံးသကိးမၤနၢ်ပၢၢ်လိာ်သးန့ၣ်အိၣ်ထဲလဲၣ်. ဝံၤဘျီန့ၣ်ဒီး တၢ်သံကွၢ်ခံထံၣ်တထံၣ် ပကတဲ ပကမၢနတဲဆဲးတဲလီၤ. ခဲဒီးပှၤထံၣ်လၢ KTLA တၢ်တီခိၣ်ရိၣ်မဲတဂ့ၤဘၣ် လီၤမုၢ်လီၤဖးဒီဒူၣ်နီၤ အဃိန့ၣ်ဒီးခိၣ်နၢ်တဂၤဟးထီၣ် သ့လၢနဂၤဟးထီၣ် အဃိဒီးပှၤတနီၤသးဆံး နာ်က့ဒီးတၢ်လၢအဂံၢ်ဆူၣ်ဘါဆူၣ် တၢ်လၢ ကမျၢၢ်တထံၣ်ဘၣ် ကမျၢၢ်ထံၣ်လၢအလီၤဖးလီၤ ကမျၢၢ်ထံၣ်လၢတၢ်လီၤဖးခိၣ်နၢ်ဝဲန့ၣ်ဟးထီၣ် နာ်က့လၢတၢ်ဂံၢ်ဆူၣ်ဘါဆူၣ်အိၣ်ဒီးဒီဒူၣ်န့ၣ်မ့ၢ် အအိၣ်အတအိၣ်ဘၣ်ဟီန့ၣ်န့ၣ် နက့ၤနထံၣ်လၢနမဲာ်အဃိဒီး နတဲပၠးန့ၢ်ပှၤတစဲးကသ့ဧါ. ပ KTLA ဒီး ပမ့ၢ်ကွၢ်ထီၣ် ပဆိကမိၣ် ဖဲ ပူၤကွံာ်လၢပက့ၤလၢညါလၢခိၣ်တိလၢ ခံထိခံဆံတၢ သ့ၣ်တဖၣ်န့ၣ်လၢခဲအံၤ ဝံၤဒီး KTLA ဒီးတၢ်ဘၣ်တၢ်အိးထီၣ်က့ၤအီၤ ဖဲ 2 နံၣ်ဘျဲၣ်ဘျဲၣ်ဖိန့ၣ်လီၤဒီး ပမ့ၢ်ကွၢ်ဒ်ဒီး လၢခွါက့ၤဒီးခဲန့ၣ် တၢ်လဲၤထီၣ်လဲၤထီ အိၣ်ဒီဒူၣ်လီၤ. ဒီး KTLA လၢကလီၤပှီၢ်ဂီၢ်ဒ်တအိၣ်ဘၣ်. ဝံၤဒီး ပကတဲဖုၣ်ကိာ်ဖုၣ်ကိာ်လီၤနီၤ ပှၤတကဲဘၣ်နီၤ တၢ်ကလီၤပှီၢ်ဂီၢ်ဒ်တအိၣ်ဘၣ်. ဝံၤဘၣ်ဃးဒီးလၢ သုးမုၢ်သံၣ်ဘိလၢအိၣ်တၢ်မ့ၢ် KTLA မ့ၢ်ဂ့ၤ KNLA မ့ၢ်ဂ့ၤ KNU မ့ၢ်ဂ့ၤ KNDO တၢ်သ့ၣ်တဖၣ်န့ၣ် ပဖီၣ်လီၤဒ်န့ၣ်လီၤ. တၢ်သ့ၣ်တဖၣ် တမ့ၢ်တၢ်ဂ့ၢ်ကီဘၣ်. မ့ၢ်ဖိသၣ်လၢတၢ်ဖီလာ်သ့ၣ်တဖၣ်န့ၣ် စးထီၣ်လၢသုးရ့ၣ်ခိၣ်နၤသ့ၣ်တဖၣ်န့ၣ်လီၤ တၢ်ကီတၢ်ခဲအါ တၢ်ထံၣ်ဒီးတၢ်ကွၢ်တဂၤန့ၣ် နီၢ်ကစၢ် အအိၣ်တၢ်န့ၣ်လီၤ. မ့မ့ၢ်လၢဖိဒံဖိသၣ်န့ၣ် မ့ၢ်တၢ်ဂ့ၢ်ကီဧါ. ဖိဒံဖိသၣ်န့ၣ် တၢ်ပထံၣ်လိာ်သးကိးမုၢ်နံၤဒဲးလီၤဒီး လဲၤလိာ်သးအိၣ်အီလိာ်သးမ့ၢ်လဲၤပိာ်လိာ်သးခံဒီး တၢ်လၢကဲထီၣ်ဘၣ်န့ၣ် ကဲထီၣ်တကျးဒါလီၤ. တဘၣ်ဃးဒီးပှၤဘၣ်. မ့မ့ၢ်ပသုးက့ဃုဂီၢ်ကဝီၤဒီး တၢ်ဂ့ၢ်ကီတၢ်နီတမံၤဘၣ်. မ့မ့ၢ်မ့ၢ် တၢ်ဂ့ၢ်ကီတအိၣ်ဘၣ်မး ဒ်သိကမိၣ်န့ၣ် တၢ်မ့ၢ်ကဲထီၣ်သးတခါခါဒီး ကကဲထီၣ်လီၤမး ဒ်သိကမိၣ်န့ၣ် တဘၣ်ဃးလိာ်သးလၢပအ့ၣ်လိာ်ပသးဘၣ်. ပမ့ၢ်အ့ၣ်လိာ်သးကွၢ်လိာ်သးမ့ၢ်မုၢ်ဟါဘၣ်ဟး ပထံၣ်လိာ်သးလီၤဒီး ခိၣ်နၢ်တဂၤဒီးတဂၤ ပထံၣ်လိာ်သးလၢ ကဲဘၣ်ဒီး တမ့ၢ်လၢတၢ်ကူၣ်အၢကူၣ်သီသး အိၣ်ဘၢန့ၣ်ညါဘၣ်မး. တမ့ၢ်လၢအိၣ်ဖျိးဝဲပူၤဘၣ်ပူၤဘၣ် လၢအိၣ်ဖျိးပၢ်န့ၣ်ဒီး အတၢ်ဘူၣ်ချံဒီးကဲလီၤမး. အဝဲန့ၣ်တအိၣ်လၢပူၤ အိၣ်လၢစၢ်ဂၤခံဖိလီၤမး အဝဲဒ်ပပာ်ဒ်န့ၣ်လီၤ. မ့မ့ၢ်မ့ၢ် အခီပညီန့ၣ်န့ၣ် နဲဒိးတဲလၢ KTLA ကၢ်ထီၣ်ခီၣ်ထံးဒီး ပှၤထံၣ်ဝဲဒၣ်လၢ သုးခိၣ်အဲၣ်စ့ဝါ သုးခိၣ်မ့ၢ်မတၤလဲၣ် သုးခိၣ်စးလီ သုးခိၣ်ဒိၣ်ထီအိၣ်တဘျုးဂၤခဲဒုးလီၤမၢ်လၢာ်ကၠီလံ လီၤဂာ်လၢ KTLA န့ၣ် ကလီၤပှီၢ်လီၤမး. အခီပညီ ကမျၢၢ်မ့ၢ်ထံၣ်ဘၣ်ဖုးတၢ်ဒ်န့ၣ် အမ့ၢ် ကမျၢၢ်တၢ်ထံၣ်ဘၣ် မ့ၢ်မးတဘၣ်ဘၣ်လဲၣ်န့ၣ်ဒီး နကတဲဒ်လဲၣ်. မ့ၢ်ထံၣ်ဒၣ်ယတဲန့ၣ် တဘၣ်ဘၣ် အဲၣ်စ့ဝါက့ၤလီၤညါကတၢ် အဲၣ်စ့ဝါညါမ့ၢ်ဒၣ်တၢ် တၢ်ဖိသၣ်ဖိလီၤဒီး မ့ၢ်ဒၣ်တၢ်ပှၤလၢအခးပယီၤလီၤဒီး ဖးသီခါယဲ မ့ၢ်ဒၣ်တၢ်ပှၤလၢအခးပယီၤလီၤဒီး က့ၤဝဲလၢ တၢ်မ့ၢ်ဒီး ဖံးကမၣ်ပှၤလၢအခီၣ်ထံး က့ၤဝဲဒီးကွၢ်ဝဲလၢတၢ်ကူတလၢဘၣ် တၢ်လီၤတူာ်လီၤကာ်အိၣ်ဒီးအဃိန့ၣ် အဝဲသ့ၣ်စံးတၢ်ဒူၣ်ဝဲဒီး သူၣ်ဖးထီၣ်ဝဲသး လၢတၢ်ဂ့ၢ်ဝဲန့ၣ်အဖီခိၣ်လီၤ. မ့ၢ်လၢကထီဒါပှၤ ဟးထီၣ်ကထီဒါပှၤဒီး ပတနၢ်ဟူတဲဝဲနီတဘျီဘၣ်. ဝံၤဘၣ်မတၤလဲၣ်ဒီး ပတဲထိးလီၤတၢ်သးလီၤ. မ့ၢ်မ့ၢ် မ့ၢ်လၢတၢ်ဂ့ၢ်တၢ်ကျိၤဒီး ပကထံၣ်တၢ်မူဘၣ်ဘၣ်. လၢ KTLA တလီၤပှီၢ်ခဲအံၤခဲဒုး မုၢ်လၢ်ဂ့ၤ မုၢ်လၢ်ဂ့ၤ လီၤပှီၢ်တညီဘၣ်လ့တက့ၢ်လီၤ. လၢတၢ်ကိးပူၤညါက့ အလီၤပှီၢ်တန့ၢ်ဘၣ်. အခီပညီန့ၣ်န့ၣ် နဲဒိးတဲ နတဲလၢ KTLA န့ၣ် ဂ့ၤဒိၣ်န့ၢ်ဒ်လၢအပူၤကွံာ် တနံၣ်ခံနံၣ်န့ၣ် နတဲသ့ဧါ. တဲသ့ တဲသ့ လၢသုးခိၣ်အဲၣ်စ့ဝါအိၣ်ဆၢကတီၢ်ယဲ ကန့ၣ်လီၤ ခဲအံၤညါကန့ၣ်လီၤ ဂ့ၤထီၣ်လီၤ. သုးခိၣ်အဲၣ်စ့ဝါ မ့ၢ်ဝဲကၠီၤဒုးဘၣ်ဆၣ်န့ၣ် တၢ်က့ၤလၢဝဲန့ၣ် မ့ၢ်ဒၣ်တၢ်ပှၤလၢအက့ၤခးပယီၤလီၤဒီး မ့ၢ်တၢ်ပှၤပယီၤလီၤတဂၤတဂၤဒီး အိၣ်ညါလီၤတဂၤတဂၤ လၢ KNDO KNU အိၣ်လီၤတဂၤတဂၤ ဒ်သိးပလီၤလီၤဒီး မ့ၢ်မ့ၢ် တၢ်ဘၣ်ဘျုးဘၣ်ဖှိၣ်ဒ်သိးပလီၤအဃိန့ၣ် တမ့ၢ်တၢ်လၢအသၢဖု တၢ်လၢအလီၤဆိကမိၣ်တဲတမ့ၢ်ဘၣ်မး သုးပကီၢ်ဖိပှၢ်တဂၤဒီး တထံၣ်ဝဲကွၢ်ဝဲဖျါဝဲတသ့ဘၣ်ဒီး အဲၣ်ဒိးတဲဝဲလၢမ့ၢ်က့ၤတကိၢ်ဘီအိၣ်ဒီး က့ၤမၤတကိးဝဲတကိၢ်ဘီဧါ မ့ၢ်တခးကဒါက့ၤဘၣ် တခးကဒါက့ၤဘၣ်ဘၣ် အဲၣ်ဒိးဝဲတခးကဒါက့ၤဘၣ်ဘၣ် က့ၤဝဲလၢအဂ့ၤလီၤ. မ့ၢ်မ့ၢ် မ့ၢ်လၢက့ၤဒ်သိးပူၤသွံၣ်အိၣ်နၤဘၣ်တဂီၤဒီး အဝဲက့ၤဝဲလၢပူၤသွံၣ်အိၣ်ဒီး လဲၤလၢဘိကျဲဒီး အဝဲန့ၣ်က့ၤလၢပူၤသွံၣ်အိၣ်ဒီး သံဝဲန့ၣ် ဒါဝဲဒၣ်န့ၣ် ပှၤကညီတၢ်လၢသ့ၣ်စးဖီန့ၣ် ဒ်န့ၣ်ဝဲကျဲကဲလီၤ. အညါပတဲလၢပှၤလၢအကူၣ်အၢကူၣ်သီဘၣ်န့ၣ် ဝဲပတကူၣ်အၢကူၣ်သီဘၣ် မၤခဲကဲန့ၣ် တၢ်တူၢ်အိၣ်လီၤ. ဘၣ်မတၤလဲၣ်လၢပဂုာ်ကျဲးစၢးမၤတၢ်နီၤ ပသးပှၢ်ဘၣ်တၢ်ပဂုာ်ကျဲးစၢးမၤတၢ် တနီၤနီၤန့ၣ် တထံၣ်ဝဲက့ဘၣ်မး ပကစၢ်တၢ်ကွၢ်နီၤ တမ့ၢ်လၢပှၤအါဂၤကွၢ်ဘၣ် တၢ်မၤအိၣ်ဂ့ၤလၢပကဘၣ်မၤကိးစၢၤဒီး ပကဘၣ်ဟ့ၣ်ဂံၢ်ဘါကိးစၢၤဒီး ခါဆူညါန့ၣ်ဒီး ပတၢ်ဃူတၢ်ဖိးအိၣ် တၢ်မၤနၢၤအိၣ်ဒီး ပထံၣ်ကၠိကျဲလီၤမး ကျဲဝဲန့ၣ်လၢပပှၤ ထံဖိကီၢ်ဖိပှၤကညီတကလုာ်လၢကထီၣ်ဖီ ကဘၣ်န့ၢ်က့ၤဝဲတၢ်သဘျ့န့ၣ်အလီၢ်န့ၣ် အဘၣ်ဝဲသပှၢ်ကတၢၢ်လီၤမးလၢ KTLA ပူၤလီၤ KTLA ပူၤလီၤတၢ်ကျဲန့ၣ် ပထံၣ်အီၤလၢဘၣ်ဝဲတၢ်ထံၣ်န့ၣ်လၢဘၣ်လံလီၤ. မ့ၢ်မ့ၢ်မ့ၢ် လၢလဲၤမၤမၤလီၤပှီၢ်တန့ၢ်ဘၣ်. မ့ၢ်ဧါ. မ့ၢ်ဟဲကူၣ်အၢကူၣ်သီသၢဒူၣ်ဒူၣ်ညါလီၤပှီၢ်တန့ၢ်လၢၤဘၣ်. မ့ၢ်တၢ်တခါလၢ ပမ့ၢ်ကွၢ်န့ၣ် မ့ၢ်တၢ်တခါလၢ တၢ်သူတၢ်ကိးအိၣ်တခါက့ၤ လီၤဘၣ်ယၤ, ဒ်သိးပတၢ်ထံၣ်ဒီးတၢ်ဆိကမိၣ်န့ၣ်, လီၤဂာ်ဝဲယတၢ်မၤအီၤသ့လၢၤဘၣ်မး, အဝဲကဘၣ်မၤဝံၤတၢ်လီၤမး, ယဒ်လဲၣ်ဝံၤလီၤ. ဒ်ယထံၣ်ယါလၢအဃိန့ၣ် ယအိၣ်ထီၣ်ဒီးယသးဆူၣ်လၢတၢ်ဂ့ၢ်ဝဲန့ၣ်လီၤ. မ့ၢ်မ့ၢ်မ့ၢ်. တမ့ၢ်လၢပက့ၤဒီးပကမၤအီၣ်မုၢ်ကျိၤဝဲၤကွာ် စုမုၢ်ထံဘီအံၤ, ပတလိၣ်ဘၣ်ပဝဲဒ်တၢ်သ့ၣ်တဖၣ်န့ၣ် အိၣ်တၢ်န့ၣ်လီၤမး. အခီပညီန့ၣ်ဒ် ခီဖျိ KTLA မ့ၢ်ဂ့ၤ, KNU, KNLA, KNDO မ့ၢ်ဂ့ၤ, ခ့မတၤဂ့ၤ ပှၤလၢ ဒုးသကိးတၢ် ဒီးကသူၣ်ထီၣ်သကိးကီၢ်သူလ့ၤတဘ့ၣ် ဒ်ခီဖျိဒီး ပမ့ၢ်တၢ်တမံၤဃီလီၤန့ၣ် ဒိးတဲဒ်န့ၣ် တၢ်ဟ့ၣ်ကီတအိၣ်နီတမံၤဘၣ်. ကန့ၣ်ဧါ. မ့ၢ် လၢဒုၣ်ဒါတဖုမ့ၢ်ဖျိးဝံၤမ့ၢ်လဲၤဘျီဒုး အိၣ်က့ၤလၢပဝဲဒၣ်ဒီး ပှၤလၢပကရဲၣ်လီၤသးန့ၣ် အိၣ်ဝဲတၢ်န့ၣ်လီၤ. ရဲၣ်လီၤသးမ့ၢ်တဘၣ်တဂၤဒီး မ့ၢ်ထံၣ်ထီၣ်တၢ်စိတၢ်ကမီၤတဂၤဒီး တၢ်ကမၤဝဲလၢကျဲဘိဘိလၢတၢ်ယူးယီၣ်မ့ၢ်ဧါ. မ့ၢ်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  နဝဲဒၣ် တဟါညါပနုာ်လီၤသံကွၢ်ဝဲဒၣ် ပှၤသ့ၣ်ညါလံ ဖုဖုသုးက့ဃု ဝဲဒၣ် တၢ်အိၣ်သး ယဆိကမိၣ်သး ပှၤတနီၤနီၤ တဲယၤအိၣ် ပမၢဝဲဒၣ်ပှၤ interview ပှၤလၢပှၤဒိၣ်ပှၤထီ ယၤဟီန့ၣ်ဒီး ယပာ်လီၤယသးလီၤ ပှၤလၢအညါပှၢ်န့ၣ်ယၤမ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့ဒိၣ်မ့ၢ်ဂ့ၤ တဒိၣ်မ့ၢ်ဂ့ၤ ပှၤလၢအအီၣ်မ့ၤမီၢ်လၢယမဲာ်ညါန့ၣ်ဒီး ယပာ်လုၢ်ပာ်ပှ့ၤအီၤ တၢ်လၢအမၤဝဲသ့ဒီးယမၤတသ့အိၣ် တၢ်လၢယမၤသ့ဒီးအဝဲ မၤဝဲတသ့ဘၣ်ကိၣ် နာ်က့ဒီး တၢ်တမံၤဟီဒီး အဝဲယီၢ်လီၤဘၣ်ဟီၣ်ခိၣ်လၢယမဲာ်ညါ အီၣ်ဘၣ်မ့ၤမီၢ်လၢယမဲာ်ညါန့ၣ်ဒီး ယအဲၣ်ဒိးပာ်လုၢ်ပာ်ပှ့ၤဝဲဒၣ်ပှၤသးပှၢ်ကိးနီၢ်ဂၤဒဲးန့ၣ်လီၤ. အဃိန့ၣ်န့ၣ် ဖုသုးက့ဃုခီဖျိတၢ်လၢနက့ၤလီၤဘၣ် နထံၣ်ဘၣ်ဒီးတၢ်လၢနအဲၣ်ဒိးတဲလၢခံကတၢၢ်အိၣ်တမံၤမံၤဒံးဧါ. တၢ်လၢ ယက့ၤလီၤဒီးယထံၣ်ဘၣ်ဒီး ယမ့ၢ်ကွၢ်လၢ ထံလီၢ်ကီၢ်ပူၤန့ၣ် ခီဖျိလၢယဟးထီၣ် လၢ 2017 နံၣ်ပူၤန့ၣ် တုၤလၢခဲအံၤန့ၣ် 2017 ဧါ. 2017 မး, 2017 ဂီၤ 2017 ဂီၤမးလၢ 2017 န့ၣ် လၢယဟးထီၣ် 2017 ယကွၢ်ကွၢ်ဒီးယက့ၤလီၤဘၣ်ကဒါက့ၤတလီၢ်န့ၣ် တဘျုးတီၤဘျုး ညါတၢ်ယက့ၤကဒါက့ၤတၢ်အံၤ န့ၣ် ခံနံၣ်သၢနံၣ်လံက့ဒီး ယဟးဝ့ၤဝီၤကဒါတၢ်အံၤ တၢ်ဘၣ်လီၤဘၣ်စးဝဲယၤဒုး တၢ်ကလဲၤထီၣ်လဲၤထီဝဲယၤဒုးတအိၣ်ဘၣ်. မ့မ့ၢ်လၢထံဖိကီၢ်ဖိတကပၤဒုး အတၢ်ကူတၢ်ဖိးအိၣ်လီၤ အတၢ်အဲၣ်တၢ်ကွံအိၣ်လီၤ. မ့ၢ်ဘၣ်ဃးလၢ KTLA န့ၣ် ထံဖိကီၢ်ဖိန့ၣ် ဘၣ်သးကိးဂၤ ဘၣ်ဆၣ်သနာ်က့ ပျံၤဘၣ်ဝဲ ကရၢမိၢ်ပှၢ်ဒ်တဲာ်တဲာ်လီၤ ပျံၤဘၣ်ကရၢမိၢ်ပှၢ် KNU ဖဲန့ၣ်ပျံၤဘၣ်ဝဲ ဘၣ်ဃးန့ၣ်ဒီး ပမ့ၢ်ကွၢ်ပကမၤ society န့ၣ် တဲဝဲလီၤ. ပကမၤန့ၣ် ပှၤပ့ၢ်ဂၤဝဲ ထံဖိကီၢ်ဖိမ့ၢ်တဲဝဲ သုမၤမ့ၢ်ဘူၣ်ဒီးမၤ, သုမၤမ့ၢ်ဘူၣ်သုကိးတဲာ်ဘူၣ်တဲဝဲ မ့ၢ်လၢ KTLA န့ၣ် အိၣ်တပၤန့ၣ် ထံဖိကီၢ်ဖိန့ၣ်တဲဘၣ်လီၤ. ဘၣ်ဆၣ်ညါအံၤတဲဝဲ သုမ့ၢ်က့ၤတကွၢ်တၢၢ်န့ၣ် ပဒိလီၤ တဲဝဲ ပဒိပူလီၤ တဲဘၣ်လီၤ ထံဖိကီၢ်ဖိဒီဒူၣ်လီၤ. ခီဖျိလၢထံဖိကီၢ်ဖိဒီး လီၤကီဝဲဒၣ်ပှၤကညီအဘူၣ်အတီၢ်ဒီး သံတ့ၢ်လံဖးရၤလံအဃိသံဘူးလီၤ. န့ၣ် ဘူးလီၤ ဘူးလီၤ မ့ၢ်က့ၤဒိန့ၣ် တဲလံတဲဝဲ မ့ၢ်က့ၤမ့ၢ်ဘူၣ်န့ၣ် ပဒိဘူးလံတဲဝဲ ပဝဲန့ၣ် တထံၣ်သုပၢၢ်နီတဂၤယတမၤတဘၣ်ယဘၣ်တဲဝဲ. မ့ၢ်မ့ၢ် န့ၣ်အိၣ်ဒၣ်လၢပမူပဒါဂ့ၤလီၤ ပဘၣ်ကတဲာ်ကတီၤဆူညါတပတီၢ်. မ့ၢ်ဒီးလၢ KNU မ့ၢ်ဂ့ၤ KNLA မ့ၢ်ဂ့ၤ KNU မ့ၢ်ဂ့ၤန့ၣ် တဲဝဲလီၤ ပမ့ၢ်ထံၣ်ဘိဘၣ်န့ၣ် ပဝဲပမ့ၢ်ဒိပဒိလီၤ တဲဝဲ ပမ့ၢ်ထံၣ်ဘိပဒိလီၤတဲဝဲ KNU မ့ၢ်ဒိဘၣ်တၢ်န့ၣ် ပဒိလီၤတဲဝဲ ပကဲပယီၤသုးတမုာ်လၢၤဘၣ်တဲဝဲ မ့ၢ်ဧါ ပမၤတၢ် ဝဲပလိၣ်ဘၣ်ပထံကီၢ်ယီၤအဃိ ပလိၣ်ဘၣ်ပ AP ပစိၤစၢၤဖးယံာ်လံဒီးတဲဝဲ ပမ့ၢ်ဒိပဒိလီၤ တဲဝဲဒီဒူၣ်လီၤ မၤတၢ်သ့ၣ်တဖၣ်န့ၣ် မ့ၢ်မ့ၢ်မ့ၢ် Okay အဝဲဒၣ် ပအဲၣ်ဒိးစံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါ အဝဲပန့ၣ်တဲသကိးဘၣ်တၢ်ဒီး ဖုဖုသုးက့ဃု ပထံၣ်ဘၣ်ဝဲလၢ တဲလီၤတၢ်ကစီၣ်လၢညါပူၤကွံာ် နက့ကးထီၣ်ဖဲက့ၤလီၤဘျီဒီး ယကွၢ်မၤစှၤလီၤဝဲတက့ၢ်. အဃိဒီးလၢအပူၤကွံာ်ခံနံၣ်သၢနံၣ်ဒီး သုကထံၣ်ဘၣ် ဖုဖုသုးက့ဃုဒီး နၢ်မဲာ်ကၠံလီၤ မ့ၢ်ဒိၣ်နာ်က့ဒီး ခဲဒ်မၤစှၤလီၤဝဲတက့ၢ်လံ. အဃိဒီး ပအဲၣ်ဒိးတဲဖုဖုသုးက့ဃု လၢတၢ်ဘျုးဒိၣ်မးလၢနတူၢ်လိာ်ဝဲဒၣ် ယတၢ်ကိးဒီးတၢ်သံကွၢ်သံဒိးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဒီးပဃ့ကညးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် ပတၢ်ကတိၤမ့ၢ်တလဲၤသးဘၣ်ဘျီးဘၣ်ဒါခဲလၢာ်ခဲဆ့ဘၣ်န့ၣ် သုကဝံသးစူၤဒီးကွၢ်ကပၤန့ၢ်က့ၤ ပတၢ်သံကွၢ်ဒီးတၢ်စံးဆၢ ခံကပၤလၢာ် အဒိကတၢၢ် ပကထံၣ်လိာ်က့ၤသးလၢပကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယၤဒီးဖုဖုသုးက့ဃု ပတၢ်ဆၢဂ့ၤသုလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ့ၢ်ဖုဖုသုးက့ဃုတၢ်ဘျုးနီၤ. ယွၤဆိၣ်ဂ့ၤ.